ဂီၤလၢဂ့ၤကိးဂၤဒဲး ယပှၤကလုာ်, တဂီၤညါအံၤဒုး အဝဲဒၣ်ကဲဝဲဒၣ် တၢ်သးခုကစီၣ်လံာ်စီဆှံကၠိအိးထီၣ်နီၤ, အဃိန့ၣ် ယကလဲၤဒိပၠးသုတၢ်ဂီၤမူမးနီၤ, အဝဲဒၣ်ကၠိအိးထီၣ်တၢ်ရဲၣ်တၢ်ကျဲၤအိၣ်ဒီးတၢ်ဘူၣ်တၢ်ဘါယ့ၣ်နီၤ, အဃိန့ၣ် ခဲကီန့ၣ် ယကလဲၤလၢကၠိနီၤ, ယကဒိပၠးက့ၤသု, ကဲကၠိဖိတဖျိးလီၤနီၤ, ကဲခဲဟဲတုၤလၢ တရီခီၣ်ထံးလံနီၤ, ဂီၤလၢဂ့ၤနီၤ, ဂီၤလၢဂ့ၤ ဂီၤလၢဂ့ၤ, အိၣ်ဆူၣ်အိၣ်ချ့လီၤယၤ, အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့လီၤယၤ, အကျဲၤအိၣ်တကိးနၤ တဘျီန့ၣ်တချုးနၤထံၣ်ဒီး, တၢ်မၤယၤ ထံဖိအဖိ နဃ့နဟးညီ, ယၤန့ၣ် နလိၣ်ခီကစၢ် နလိၣ်နီၢ် သုက့ၤကျၢၤဝဲလၢတၢ် ဆၢကတီၢ်မၤဒ့ဒီးပှၤအါဂၤအသး ဖဲလဲၤခီလဲၤနသူၣ်လီၤတၢ်နၤ ဆၢကတီၢ်လၢယွၤပာ်မူဒံးနၤအိၣ်အခါ လၢနသးသမူအဂီၢ်န့ၣ် ဂုာ်သပှၢ်သပှၢ် မၤဂ့ၤမၤကျၢၤ မၤဂ့ၤမၤကျၢၤ နနီၢ်သက့ နနီၢ်သက့ ထဲအံၤဆူမ့ၢ်နီၢ်သက့ကျၢၤလၢနဂီၢ် နီၢ်သက့ကျၢၤလၢနဂီၢ် မၤလီၤတံၢ်နတၢ်အိၣ်မူ ဟံးဃာ်နသးသမူ လၢတၢ်ဆၢကတီၢ်ဒ်အံၤအခါတက့ၢ်. ပသရၣ်မုၣ်ထံခိၣ်ဖီလၢနိၣ်ၡံလိၤတခီဟဲတုၤဧါ, ဟဲတုၤဘၣ်နီၤ. အဃိသတးန့ၣ် ပဃ့ကညးလၢပသရၣ်ကူစါ ဒီးတၢ်ဆိၣ်ဂ့ၤပျၢ်န့ၣ်လၢမ့ၢ်ဝဲဒၣ်ပပၢ်သရၣ်ဒိၣ်မူမုၢ်ဂ့ၤ, အဝဲန့ၣ်မ့ၢ်ဝဲဒၣ်တကတီၢ်အံၤ ပှၤလၢမၤသကိးတၢ်သ့ၣ်တဖၣ်န့ၣ်လီၤ. အဃိသတးဒီးခဲအံၤန့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်လၢဆိဖိသီတယုၢ်မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ကဟဲန့ၣ်လီၤမ့ၢ်နီၤ. မုၢ်နံၤအသီအိၣ်ထီၣ်လံလၢယဂီၢ်, အိၣ်လၢပှဲၤဝဲဒီးယွၤအတၢ်ထူးတၢ်တီၤ, အိၣ်လၢပှဲၤဝဲဒီးယွၤအတၢ်ဆိၣ်ဂ့ၤဆိၣ်ဂ့ၤ, လၢပှဲၤဒီးယွၤတၢ်မၤဂ့ၤ တနံၤအံၤတၢ်အိၣ်မူလၢယွၤအဂီၢ်, ပှၤဂုၤပှၤဂၤအဂီၢ်, ပှဲၤဒီးသူၣ်ဖှံသးညီ, တၢ်ဖံးတၢ်မၤလၢယကဘၣ်မၤအီၤ, ကမၤလၢတၢ်သးတီ ယွၤ ယွၤ မူဒါယၤယဂီၢ်, မ်ယွၤ မ်ယွၤ ဒုးဒုးပူၤအီၤ, ဆၢယၤ ဆၢယၤ ဒုးယီၤယၤလၢနခီလီၤ, ဒ်နတိာ်ပာ်လၢယဂီၢ်. တၢ်ထုကဖၣ်လၢအဝဲသ့ၣ်ကိးဒံနီၢ်ဂၤဒဲးအဂီၢ် တနီၤလၢမ့ၢ်တူၢ်ပှၤဒီးဆၢကတီၢ်, အဝဲသ့ၣ်မၤသကိးတၢ်ဒ်လဲၣ်ပှၤအဂ့ၤကတၢၢ်, ပလိၣ်ဘၣ်လၢ ကစၢ်ယွၤကဆိၣ်ဂ့ၤဆှၢခီဖျိအဝဲသ့ၣ်, ဒီးဒ်န့ၣ်အသိးလီၤ. ပကၠိသရၣ်သရၣ်မုၣ်, ပၢ်သရၣ်ကၠိခိၣ် ဒီးပကၠိသရၣ်သရၣ်မုၣ်ခဲလၢာ်ခဲဆ့န့ၣ်အိၣ်ဝဲဒၣ် ဃုဂၤ, ပလိၣ်ဘၣ်ကစၢ်တၢ်မၤစၢၤ လၢပတၢ်မၤသကိးတၢ်အပူၤန့ၣ် ပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး, ပကမၤသကိးဘၣ်တၢ်လၢတၢ်သးတဖျၢၣ်ဃီ, ပလိၣ်ဘၣ်တၢ်ထုကဖၣ်. ဒ်န့ၣ်အသိးန့ၣ် ပပၢ်သရၣ်ကၠိခိၣ် အိၣ်လၢမ့ၢ်တူၢ်ပှၤဒီးဆၢကတီၢ်လီၤ. တဘျီဘျီတၢ်ဆူးတၢ်ဆါတၢ်မၤတံာ်တာ်အိၣ်လီၤ. ပလိၣ်ဘၣ်တၢ်ထုကဖၣ်လၢအဝဲအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တနံၤညါအံၤန့ၣ် ပကၠိဖိအသီအိၣ်ဝဲဒၣ်အဂၤ 50, ကစၢ်ယွၤကဆိၣ်ဂ့ၤအဝဲသ့ၣ်ကိးဒံနီၢ်ဂၤဒဲး လၢအတၢ်မၤလိမၤဒိးအပူၤ, ကပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤလိမၤဒိးဘၣ်တၢ်အဂ့ၤကတၢၢ် တုၤတၢ်မၤနၢၤဖီတၢၣ်စုန့ၣ် ပလိၣ်ဘၣ်တၢ်ထုကဖၣ်လၢ ပကၠိဖိအသီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကသးစံးဆိကမိၣ် လၢပဝဲဒၣ်ကိးဒံကိးနီၢ်ဂၤဒဲးအဂီၢ်, ဒ်သိးပကသ့တူၢ်လိာ်န့ၢ်ယွၤအကလုၢ်ကထါ ဒီးခဲလၢာ်ခဲဆ့လၢပသူၣ်ကံၢ်ပသးလဲဝဲ လၢပကအိၣ်မူဆူမဲာ်ညါလၢပကမ့ၢ်နဖိလၢအဂ့ၤကတၢၢ် လၢတၢ်ဘၣ်နသးလၢနတၢ်ဆိၣ်ဂ့ၤကျဲပကသ့အဂီၢ်န့ၣ် အိၣ်ပိာ်ဒီးမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်သနာ်က့န့ၣ် ယွၤကတူၢ်လိာ်ဘၣ်ဒီးကဟဲစိာ်န့ၢ်က့ၤတၢ်ဆိၣ်ဂ့ၤဆိၣ်ဝါ ဒ်တၢ်ပာ်ဖျါတ့ၢ်အသိး ဒ်သိးတၢ်ဆိၣ်ဂ့ၤဆိၣ်ဝါသုတလဲၤပူၤကွံာ်ပှၤတဂ့ၤကသ့အဂီၢ်န့ၣ် အိၣ်ပိာ်ဒီးမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ကတီၢ်အံၤ ပတၢ်ဘူၣ်တၢ်ဘါတၢ်ရဲၣ်လီၤကျဲၤလီၤစးထီၣ်လၢခီၣ်ထံးတုၤလၢကတၢၢ်, ပအးလီၤက့ၤ ပသးပနီၢ်ခိပဆၢကတီၢ်အံၤ ခဲလၢာ်ခဲဆ့လၢနစုပူၤလီၤ. ပတမ့ၢ်ပှၤအဂ့ၤဘၣ်ဒ်ပစံးနၤအသိးလီၤ. ဝံသးစူၤပျၢ်ပှၤလၢ ဝံသးဘၣ်စၢ်လၢအိၣ်ဒီးပှၤသ့ၣ်တဖၣ်ခဲလၢာ် တူၢ်လိာ်ဒိကနၣ်ပှၤ, ပဃ့ဒီးပကိးဒၣ်နၤ ခီဖျိထဲလၢနဖိခွါကစၢ်ယ့ၣ်ၡူးခရံာ်တဖၣ်အမံၤလီၤ. ယပကစၢ်လၢမူခိၣ်ဧၢ, အၤမ့ၣ်. လၢစးထီၣ်အိၣ်ပှဲၤအပၢ်သုးဖိသ့ၣ်ဧၢ, မံမံက့ၤတဂ့ၤ, မံက့ၤတဂ့ၤ, ပှၤဒုၣ်ဒါအိၣ်ဆၢထၢၣ်ဝဲလၢပမဲာ်ညါ, ဒ်သိးဒီးကမၤနၢၤပှၤ ဟံးထီၣ်စုကဝဲၤ, ဟံးထီၣ်စုကဝဲၤ, လၢတၢ်သးဒူလဲၤထီၣ်ဃူဃူကိးဂၤ, လၢယွၤအဂံၢ်ဘါ ပကမၤနၢၤတၢ်သပှၢ် မၤနၢၤသပှၢ်, ပှၤဒုၣ်ဒါတဖၣ်, ပှၤဒုၣ်ဒါတဖၣ်, ဒ်သိး ပကမၤနၢၤပှၤ, မံက့ၤလၢတဂ့ၤ, မံက့ၤလၢတဂ့ၤ, ဆိထီၣ်မဲာ်ဒီးဂဲၤဆၢထၢၣ်ကိးဂၤ, သုးခိၣ်ယ့ၣ်ၡူးလဲၤထီၣ်လၢပမဲာ်ညါ, မၤနၢၤကွံာ်ကယဲၢ်ဒုၣ်ဒါခဲလၢာ်ကိးဂၤ ပာ်လီၤဝဲဒၣ်တၢ်တိာ်ထူ, လဲၤဒုးကဲထီၣ်, တၢ်တိာ်ထူခါန့ၣ် ယသ့ၣ်ညါပာ်ဖျါယံာ်လံ, ဒီးပှၤကိးဂၤဒဲးသ့ၣ်ညါပာ်လီၤ. ယဆိကမိၣ်စးထီၣ်လၢ တၢ်သးခုကစီၣ်အကၠိဝဲအံၤန့ၣ် စးထီၣ်န့ၣ် အတၢ်တိာ်ထူကမ့ၢ်ဒၣ်လဲၤဒုးကဲထီၣ်လီၤ. မ့မ့ၢ်လၢဖုကုၢ်ကုၢ်လံာ်စီဆှံကၠိအီၤဒ်န့ၣ် ခရံာ်အတၢ်ကိးလၢဟီၣ်ခိၣ်ဒီဘ့ၣ်တၢ်သးခုကစီၣ်အဂီၢ်, စးထီၣ်လၢပှၤအိၣ်ကၠိလၢ ကၠိကဲထီၣ်တဖၣ်တုၤခဲအံၤန့ၣ် ခရံာ်တၢ်ကိးလၢဟီၣ်ခိၣ်ဒီဘ့ၣ်တၢ်သးခုကစီၣ်အဂီၢ်, ဒီးလံာ်စီဆှံအဆၢနာ်က့ဒီးမ့ၢ်တၢ်လံာ်စီဆှံအဆၢဝဲစ့ၢ်ကီးလီၤ. တၢ်လဲၤဒုးကဲထီၣ် လဲၤဒုးကဲထီၣ်ဝဲန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤလီၤ. မ့ၢ်ဒၣ်ကစၢ်ယ့ၣ်ၡူးခရံာ်အကလုၢ်လီၤ. ဒီးမ့ၢ်ဒၣ်ကစၢ်ယ့ၣ်ၡူးခရံာ်မၤလိာ်ပှၤ လၢပကဘၣ်လဲၤဒီးဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ်, ဒီးဘျၢအီၤလၢပၢ်ဒီးဖိ ဒီးသးစီဆှံ, အဝဲမ့ၢ်ဒၣ်ကစၢ်ယ့ၣ်ၡူးခရံာ်မၤလိာ်ပှၤ, ပဝဲလၢပမ့ၢ်ယွၤဖိယွၤလံၤ ကိးဂၤဒဲးန့ၣ် မ့ၢ်စ့ၢ်ကီး တၢ်ကလုၢ်တခါ လၢပကဘၣ်မူ ဒီးပကဘၣ်မၤန့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ဒ်အဝဲတဲဝဲအသိးဒီးမၤဝဲလီၤ. ကစၢ်ယ့ၣ်ၡူးခရံာ်တဲဒၣ်လဲၤဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ်, တချုးလၢကစၢ်ယ့ၣ်ၡူးခရံာ်ကတိၤဒံးတၢ်လၢလဲၤဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ်ဒံးဘၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် လၢ 3 နံၣ်တီၢ်ပူၤန့ၣ် အဝဲဒၣ်မၤတၢ် လၢပဂီၢ် စူၢ်ကွံာ်ညိကွံာ်အသး လၢအဂီၢ်ပကမၤ လၢပဂံၢ်လၢပဘါ ပကမၤ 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 မ်ပဝံ မ်ပထုကဖၣ် ဒီးကဲစိာ်တုၤကစၢ်ဟဲက့ၤ ဒိတၢ် ဒီးဟုန့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်ဖဲ တၢ်ဃၢ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်. ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဟုန့ၢ်ဘၣ်တၢ်န့ၣ်တက့ၢ်. သၢတီၤတတီၤ ဖျါဒၣ်ဖဲလံာ်ဝံယံးရမံယၤအဆၢဒိၣ် 48, ဝံယံးရမံယၤအဆၢဒိၣ် 48 အဆၢဖိ 10 န့ၣ်, ပှၤလၢအမၤယွၤအတၢ်လၢတၢ်ကၢၣ်တၢ်ကျူၤန့ၣ် မ်အဘၣ်ဆိၣ်အၢတက့ၢ်. ဒီးပှၤလၢအတြီအနးဒီးတၢ်အသွံၣ်န့ၣ် မ်အဘၣ်ဆိၣ်အၢတက့ၢ်. ပှၤလၢအမၤယွၤအတၢ်လၢတၢ်ကၢၣ်တၢ်ကျူၤန့ၣ် မ်အဘၣ်ဆိၣ်အၢတက့ၢ်. ဒီးပှၤလၢအတြီအနးဒီးတၢ်သွံၣ်န့ၣ် မ်အဘၣ်ဆိၣ်အၢတက့ၢ်. လံာ်သးဝံၣ်လၢပဝဲကမျၢၢ်ခဲလၢာ်အဂီၢ်, လံာ်သးဝံၣ် 264 အဃိဒီး ပဟဲမၤသကိးတၢ်လၢတၢ်လီၢ်ဖဲအံၤန့ၣ်ဒီး ပအိၣ်အနံၣ်ပှဲၤဆံလဲၣ်, မတၤတဂၤသ့ၣ်ညါလဲၣ်. ဂ့ၤစ့မနၤ နိၣ်စံလိာ်ကဲထီၣ် အံၤနီၤ စးထီၣ်လၢနံၣ်မနုၤလဲၣ်. လၢ 1997 န့ၣ်နီၤ ခိၣ်နၢ်ခံဂၤ အတၢ်လီၤဆီန့ၣ် ခိၣ်နၢ်လၢအဂ့ၤတဂၤန့ၣ် အတၢ်အိၣ်မူဘၣ်မတၤဒ်လဲၣ် အိၣ်ဝဲဒၣ်ယဲၢ်ထံၣ် တၢထံၣ်န့ၣ် နီၢ်သးခိၣ်နၢ်အဂ့ၤ အတၢ်အိၣ်သးအဂ့ၤန့ၣ် တၢန့ၣ် လၢတၢ်မၤခဲလၢာ်အဖီခိၣ်န့ၣ် ပာ်ဂံၢ်ပာ်ဘါကစၢ်ယွၤဒီးမၤဝဲလီၤ. ခံန့ၣ် တူၢ်လိာ်ယွၤအတၢ်ဘၣ်အသးဒီး မုၢ်လၢ်သးခုဝဲလၢယွၤအပူၤလီၤ. သၢန့ၣ် ပၢဆှၢတၢ်လၢယွၤအကလုၢ်ကထါ တၢ်မ့ၢ်တၢ်တီအဖီခိၣ်လီၤ. လွံၢ်, ပျံၤကစၢ်ယွၤ ဒီးသးဟ့တၢ်ဒဲးဘးလီၤ. ဒ်သိးကယံာ်ဒီးတၢ်ဒဲးဘးအဂီၢ် မုၢ်ကျဲးစၢးဟးဆှဲးဝဲလီၤ. ယဲၢ်, သးတီဒီးယွၤလၢအတၢ်မၤအဖီခိၣ်န့ၣ်လီၤ. အဝဲန့ၣ် ပှၤမၤတၢ်သးခုကစီၣ်လၢအဂ့ၤတဂၤ အတၢ်အိၣ်မူ ပဃ့ကညးဘၣ် ယွၤအပှၤမုၣ်ကိးဒံနီၢ်ဂၤဒဲး လၢကဟံးန့ၢ်သကိးဝဲဒၣ် နီၢ်ခိအတၢ်အီၣ်တၢ်အီ အိၣ်ဝဲဒၣ်တၢ်လီၢ်ခံတီၤလီၤ. တၢတတီၤမ့ၢ်ဝဲဒၣ်လၢပတီၢ်သးဝံၣ်စီဆှံစီဆှံကၠိအပူၤ, ဒီးခံတီၤတတီၤမ့ၢ်ဝဲဒၣ်လၢပအိၣ်ဘှံးနံၤကၠိအပူၤစ့ၢ်ကီးန့ၣ်လီၤ. ပဃ့ကညးဘၣ်လၢ မိၢ်ပိာ်မုၣ်ကရၢ ဒီးမိၢ်ပၢ် ကွၢ်ကလုၢ်ခဲဒုး တၢ်အိၣ်ထီၣ်ကၠိမူၤကလံနီၤ, 50 အါကဲနီၤ, ခဲဒုးပကသုးဂီၤသးခုဝဲဒၣ် တၢ်အီၣ်မးနီၤ, တၢ်အီၣ်န့ၣ် နီၢ်ခိမ့ၢ်တၢ်လၢရ့ဒိၣ်ယဲလီၤ, မ့ၢ်အီၣ်မးတပ့ၢ်ယဲ ဘဲဝဲကဲ ပကထီၣ်ကွၢ်နီၤ, တၢ်အီၣ်တၢ်အီဒ်ပှၤမ့ၢ်တၢ်အီၣ်ယၤန့ၣ် အီလံဧါ, မ့ၢ်လီၤ မ့ၢ်လီၤ မ့ၢ်လီၤ, စံးတံၢ်ဒီးန့ၣ်, စံးတံၢ်ဒီး, အီၣ်ဝဲ, ဘၣ်ကၠၣ်နပျဲၢ်သု မ့ၢ်အီၣ်ဝံၤယၤ အီၣ်မ့ၢ်ဝံၤဘၣ်မၤမၤလိာ်နၢ်ယဲ အမ့ၢ်နဝဲ ဘၣ်ကွၢ်လၢမုၢ်နီၢ်တခွးလၢ, ဘၣ်ကွၢ်လၢကသူဝံၣ်တခွးလၢ ဝါပာ် ဝါပာ်ယၤဝဲ လၢကနီၤခွါ, ယဖီလီၤဝဲ, လၢကလံခံ ဘီဆိတပြဲးလၢ ထံၣ်သးလၢခံတဆၢ တၢ်ဘျုးလီၤနီၤ, ဆိက့ၤသီဝဲဒဲး.